အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Stories လၢ channel သ့ၣ်တဖၣ်, ယတဲပၠးဝဲဒၣ်သုစီၤလိာ်စီၤပၤအဂ့ၢ်န့ၣ် အိၣ်ဝဲဒၣ်ဖးအါညါ, ဘၣ်ဆၣ်အါတက့ၢ်မ့ၢ်ဝဲဒၣ်အဲကလံးစီၤလိာ်စီၤပၤအဂ့ၢ်, ဒီးခဲအံၤန့ၣ် ယကတဲပၠးဝဲဒၣ်သု နံၣ်ပီစီၤလိာ်စီၤပၤ ပၢတၢ်အစိၤကတၢၢ်ဝဲဒၣ်အဂ့ၢ်, ဒီးတၢ်ဝဲအံၤန့ၣ် ကဲထီၣ်ဝဲဒၣ်လၢပစိၤအပူၤလီၤ. ကဲထီၣ်ဝဲဒၣ်လၢ 2001 အပူၤဖဲန့ၣ်လီၤ. ဒီးနံၣ်ပီစီၤပၤပၢတၢ်ကတၢၢ်ဝဲဒၣ်အဂ့ၢ်န့ၣ် လီၤစဲးဝံၤစၢ်ဝဲဒၣ်ဒိၣ်မး ခီဖျိလၢအဖိခွါတဝဲန့ၣ် မၤသံက့ၤဝဲဒၣ် Royal Family ကိးဂၤဒဲးအဃိ, ဒီးဘၣ်မနုၤဃိလၢအမၤသံဝဲဒၣ်လဲၣ်နီၤ, လီၤတံၢ်န့ၢ်သးဒိၣ်မး ယကတဲပၠးဝဲဒၣ်သုန့ၣ်လီၤ. နဒိကနၣ်ဝဲဒၣ် True Stories ဒ်သ့ၣ်တဖၣ်မ့ၢ်မုာ်န့ၣ် subscribe ပာ်လၢ The Karen Post YouTube channel ဝဲအံၤနီၤ. လၢယ channel ဝဲအံၤန့ၣ် နကနၢ်ဟူဘၣ်ဝဲဒၣ် တၢ်စံၣ်စိၤမ့ၢ်ဂ့ၤ, တၢ်မူတၢ်ရၢ်မ့ၢ်ဂ့ၤ, တၢ်လၢအမၤသးနီၢ်ကီၢ်သ့ၣ်တဖၣ်ခဲလၢာ်, နကနၣ်ဝဲဒၣ်မုာ်အသိးန့ၣ် နတၢ်သ့ၣ်ညါနၢ်ပၢၢ်ဒီး နကသ့ၣ်ညါဘၣ်အါထီၣ်စ့ၢ်ကီးဒၣ်တၢ်န့ၣ်လီၤ. အဃိန့ၣ် subscribe လီၤခဲအံၤ. ကဲ နံၣ်ပီအစီၤပၤပၢတၢ်အစိၤကတၢၢ်အဂ့ၢ်ဝဲအံၤန့ၣ် ကဲထီၣ်ဝဲဒၣ်လၢ 2001 အပူၤ ဖဲလၢပအိၣ်မူဝဲဒၣ်အစိၤလီၤ. အဃိသတးန့ၣ် ယကတဲပၠးဝဲဒၣ်သုနီၤ, နံၣ်ပီထံကီၢ်ဝဲအံၤန့ၣ် အိၣ်ဝဲဒၣ်လၢ မုၢ်ထီၣ်အ့ရှၢတဝဲ, ဒီးနံၣ်ပီထံကီၢ်ဝဲအံၤန့ၣ် ထံဖိကီၢ်ဖိနီၣ်ဂံၢ်အိၣ်ဝဲဒၣ် အကကွဲၢ် 30, ဒီးထံကီၢ်ဝဲအံၤန့ၣ် အမံၤဟူသၣ်ဖျါဝဲဒၣ် ခီဖျိလၢအအိၣ်ဝဲဒၣ်လၢ ကစၢၢ်လၢအထီကတၢၢ်လၢဟီၣ်ခိၣ်ချၢလၢအမ့ၢ်ဒၣ် Mount Everest န့ၣ်လီၤ. ဒီး Mount Everest အံၤန့ၣ် မ့ၢ်ဒၣ်ကစၢၢ်ထီကတၢၢ်လၢအအိၣ်ဝဲဒၣ်ဒီး Himalaya ကစၢၢ်သူးစ့ၢ်ကီး, ဒီးနံၣ်ပီထံကီၢ်ဝဲအံၤန့ၣ် အိၣ်ဝဲဒၣ်လၢတၢ်ကစီၣ်ထီထီ ဒီးဃံလၤဒိၣ်နီၢ်မးနီၤ, ပှၤလဲၤဟးလိာ်ကွဲ tourist လဲၤဟးဝဲဒၣ်အါဒိၣ်မး, ဒီးနံၣ်ပီထံကီၢ်ဝဲအံၤန့ၣ် မံၤဒိၣ်သၣ်ဒိၣ်စ့ၢ်ကီး ခီဖျိလၢအမ့ၢ်ဒၣ်တၢ်လီၢ်လၢ Buddha နီၤ, လၢအကဲထီၣ်ဒၣ် Buddha တၢ်ဘူၣ်တၢ်ဘါနီၤ, အဝဲန့ၣ် Buddha လၢအမ့ၢ်ဒၣ်စီၤပၤဖိခွါ Siddhartha အိၣ်ဖျဲၣ်ထီၣ်ဝဲဒၣ်အလီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဒၣ်နံၣ်ပီထံကီၢ်လီၤစ့ဝံၤစၢ်အဂ့ၢ်, ဒီးခဲအံၤန့ၣ် တၢ်လီၤစ့ဝံၤစၢ်လၢနံၣ်ပီအစီၤလိာ်စီၤပၤအဂ့ၢ်န့ၣ်နီၤ, ဖဲတချုးတုၤဒ်လၢ 2006 ဘၣ်န့ၣ် တုၤဝဲဒၣ်လၢ 2001 ဖဲန့ၣ်မ့ၢ်နီၤ, စီၤပၤလၢအမံၤမ့ၢ်ဒၣ် King Birendra ဒီးနီၢ်ပၤမုၣ် Aishwarya တဝဲန့ၣ် အဝဲပၢဝဲဒၣ်တၢ်လၢနံၣ်ပီထံကီၢ်ဖဲန့ၣ်, ဒီးစီၤပၤဒီးနီၢ်ပၤမုၣ်ခံဂၤအံၤန့ၣ် အဖိအိၣ်ဖျဲၣ်ထီၣ်ဝဲဒၣ် အပိာ်ခွါအဆိကတၢၢ်တဂၤ လၢအမံၤမ့ၢ်ဝဲဒၣ် Dipendra န့ၣ်လီၤ. ဒီး Dipendra အမံၤခဲလၢာ်န့ၣ်မ့ၢ်ဒၣ် Dipendra Bir Bikram Shah န့ၣ်လီၤ. မ့ၢ်ဒၣ်စီၤလိာ်စီၤပၤ Shah အဒိၣ်ထၢမ့ၢ်နီၤ. ဒီး Dipendra တဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်လၢလါ June 21 သီ 1971 ဖဲန့ၣ်ဒၣ်ဝဲ, ဒီးအမိၢ်အပၢ်တဝဲန့ၣ် သူၣ်ခုသးခုဝဲဒၣ်ဒိၣ်နီၢ်မးလၢအဒိးန့ၢ်ဘၣ်ဝဲဒၣ်အဖိခွါဝဲန့ၣ်လီၤ. ဒီးတၢ်လၢစီၤလိာ်စီၤပၤသ့ၣ်တဖၣ်န့ၣ် အဝဲသ့ၣ်သးလီဝဲဒၣ်အဖိပိာ်ခွါ လၢကန့ၢ်သးဘၣ်က့ၤဝဲဒၣ်နီၤ စီၤလိာ်စီၤပၤဒီးတၢ်ပၢတၢ်ပြးအဂီၢ်န့ၣ်လီၤ. အဃိန့ၣ် တုၤမ့ၢ်လၢ Dipendra အိၣ်ဖျဲၣ်ထီၣ်ဝံၤအလီၢ်ခံန့ၣ် ဘၣ်တၢ်တီထီၣ်ဝဲဒၣ်လၢ Crown Prince စီၤပၤလၢကန့ၢ်သးဘၣ်ဝဲဒၣ်ထံကီၢ်ဝဲအံၤန့ၣ်လီၤ. ဒီးအဝဲမ့ၢ်ဒၣ်စီၤပၤဖိခွါတဂၤ ဒီးထံဖိကီၢ်ဖိအဲၣ်ဝဲဒၣ်အီၤဒိၣ်နီၢ်မး, ဒီးဖဲလၢအဝဲဖိသၣ်ခါန့ၣ် အမိၢ်ပၢ်တဝဲန့ၣ် မၤလၢပှဲၤန့ၢ်ဝဲဒၣ်တၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ်ခဲဆ့နီၤ, ဒီးတုၤမ့ၢ်လၢအဖိသၣ်ခွါထီၣ်န့ၣ်နီၤ အဝဲစဲးမုၣ်ကနီၤဖိတၢ်ဖိက့နီၤ ပၢ်တီတၢ်ဖးအါညါ, အဃိသတးန့ၣ် အမိၢ်ပၢ်တဝဲန့ၣ် ထံၣ်ဝဲဒၣ်လၢ အဖိခွါတဝဲန့ၣ် ကြၢးမၤလိဝဲဒၣ်တၢ်ကူၣ်သ့ကူၣ်ဘၣ်လၢအပတီၢ်ထီ, အဃိန့ၣ်နီၤ ဖဲလၢအဝဲသးနံၣ်ကအိၣ်ဝဲဒၣ် 19 20 ဖဲန့ၣ်န့ၣ် အမိၢ်ပၢ်တဝဲန့ၣ် ဆှၢဝဲဒၣ်လၢအဲကလံးကီၢ်, ဒီးအဝဲလဲၤမၤလိဝဲဒၣ်တၢ်လၢ Eton College န့ၣ်လီၤ. ဒီး college တဖျၢၣ်န့ၣ် တမ့ၢ်ဒၣ် college မုၢ်ဆ့ၣ်မုၢ်ဂီၤဘၣ်, college တဖျၢၣ်န့ၣ် မ့ၢ်ဒၣ်ပှၤတူၢ်ဒိၣ်ကီၢ်ဒိၣ်သ့ၣ်တဖၣ် ဒီးလီၤဆီဒၣ်တၢ်ပှၤလၢကကဲထီၣ်ဒၣ် စီၤလိာ်စီၤပၤခါဆူညါသ့ၣ်တဖၣ်န့ၣ် လဲၤမၤလိတၢ်ဖဲန့ၣ်ဒီးဘၣ်တၢ် train ဝဲဒၣ်အီၤန့ၣ်လီၤ. ဒီး Dipendra တဝဲန့ၣ် အဝဲလဲၤအိၣ်ဝဲဒၣ်လၢ UK လဲၤမၤလိဝဲဒၣ်တၢ် ဒီးဒ်အမ့ၢ်ဒၣ်သးစၢ်န့ဆၢၣ်အသိးန့ၣ်နီၤ လဲၤအိၣ်လၢကလၤဝါကီၢ်န့ၣ် ပျီၣ်ဒိၣ်မးလီၤ မုာ်ဒိၣ်မးလီၤနီၤ, မၤလိတၢ်တခီခီ party တခီခီ ထံၣ်လိာ်သးဒီးသမူသကိးအသီ ဟးလိာ်ခိၣ်လိာ်ကွဲဒီးတၢ်အိၣ်မူန့ၣ် လဲၤသးနီၤ ဘၣ်ဘျီးဘၣ်ဒါဝဲဒၣ်. ဘၣ်ဆၣ်ဒီး တနံၤန့ၣ် Dipendra တဝဲကတိၤကိးဝဲဒၣ် မုၣ်ကနီၤတဂၤ လၢကဆီတလဲဝဲဒၣ် တၢ်အိၣ်မူတကးဒံးဘၣ်န့ၣ် ဆီတလဲဝဲဒၣ် နံၣ်ပီအတၢ်ပၢတၢ်ပြးခဲလၢာ်န့ၣ်လီၤ. ဒီးတၢ်စံးဝဲဒၣ် တနံၤတဝဲန့ၣ် Dipendra တဝဲန့ၣ် လဲၤဟးဝဲဒၣ် party လၢအသကိးအဟံၣ်တဝဲ, ဖဲန့ၣ်န့ၣ် တိၤကိးဝဲဒၣ်လၢ မုၣ်ကနီၤတဂၤနီၤ, ကွၢ်ဝဲဒၣ်န့ၣ် မုၣ်ကနီၤတဂၤန့ၣ် ဒိၣ်တၢ်ဂ့ၤဒိၣ်မး တလီၤဂာ်ဒီးပိာ်မုၣ်အဂၤလၢအဝဲပာ်အဲၣ်တီဘူဝဲဒၣ်အပူၤကွံာ်ဘၣ်. ပိာ်မုၣ်တဂၤအံၤန့ၣ် ဒိၣ်တၢ်ဂ့ၤဒိၣ်မး, ဒီးအဝဲသံကွၢ်ဝဲဒၣ်အသကိး, ဒီးအသကိးတဲပၠးဝဲဒၣ်ပိာ်မုၣ်ဝဲန့ၣ်အမံၤတကးဒံးဘၣ်န့ၣ်နီၤ, ပိာ်မုၣ်ဝဲအံၤန့ၣ် မၤလိစ့ၢ်ကီးဝဲဒၣ်တၢ်လၢ ကၠိတဖျၢၣ်ဃီဒီးအီၤ. မုၣ်ကနီၤဒိၣ်တၢ်ဂ့ၤဒိၣ်မးတဂၤအံၤန့ၣ် အမံၤမ့ၢ်ဝဲဒၣ် Devyani Rana န့ၣ်လီၤ. ဒီးအဝဲမၤလိစ့ၢ်ကီးတၢ်လၢ college တဖျၢၣ်ဃီဒီး Dipendra န့ၣ်လီၤ. ဒီးပှၤသးစၢ်ခံဂၤန့ၣ် အဝဲသ့ၣ်စးထီၣ်ရ့လိာ်သး သ့ၣ်ညါအါထီၣ်လိာ်သးဂ့ၤ ဒီးဟးသကိးက့ၤသကိးမၤလိသကိးတၢ် ဒီးတယံာ်ဘၣ်န့ၣ် Dipendra တဝဲန့ၣ် တဲဖျါထီၣ်ဝဲဒၣ်အတၢ်အဲၣ်လၢ Devyani အအိၣ်န့ၣ်လီၤ. ဒီး Devyani တူၢ်လိာ်ဝဲဒၣ် Dipendra အတၢ်အဲၣ်ဒီးပှၤခံဂၤန့ၣ် ပာ်အဲၣ်တီလိာ်ဝဲဒၣ်အသးန့ၣ်လီၤ. ဒီးအဝဲသ့ၣ်စးထီၣ်ပာ်အဲၣ်တီလိာ်သးန့ၣ်နီၤ ကမ့ၢ်ဝဲဒၣ်လၢ 1995-96 ဖဲန့ၣ်ဒၣ်ဝဲ, ဒီးပာ်အဲၣ်တီလိာ်ဝဲဒၣ်သး ဒီတကတီၢ်ညါဖဲလၢအဝဲသ့ၣ်မၤလိဝဲဒၣ်တၢ်လၢ college အဆၢကတီၢ်န့ၣ်လီၤ. ဒီးတုၤမ့ၢ်လၢအဝဲသ့ၣ်ဖျိထီၣ်ဝဲဒၣ်ဒီး အဝဲသ့ၣ်ဟဲက့ၤဝဲဒၣ်လၢအကစၢ်ထံကီၢ်ဒၣ်ဝဲ, ဒီး Dipendra တဝဲန့ၣ် ပာ်လီၤဝဲဒၣ်အသးလၢ ကဒုးသ့ၣ်ညါဝဲဒၣ်အမိၢ်ပၢ်လၢအဝဲတၢ်အဲၣ်အဂ့ၢ်, ဒီးကဃ့ဖျိးဝဲဒၣ်အသးလၢ Devyani န့ၣ်လီၤ. ဒီးတဆိကမိၣ်ဝဲဒၣ်လၢတၢ်ကီတၢ်ခဲကအိၣ်ဝဲဒၣ်နီတမံၤလၢအဝဲအဂီၢ်ဘၣ်. ခီဖျိလၢအဝဲမ့ၢ်ဝဲဒၣ်စီၤပၤဖိခွါတဂၤန့ၣ်လီၤ. တၢ်ကီတၢ်ခဲမနုၤကအိၣ်ဒ်လဲၣ်နီၤ. အမိၢ်အပၢ်တဝဲန့ၣ် မ့ၢ်ဝဲဒၣ်နံၣ်ပီးထံကီၢ်စီၤလိၤစီၤပၤ, လၢတၢ်န့ၣ်အဃိန့ၣ် အဝဲဆိကမိၣ်ဝဲဒၣ်လၢအတၢ်မုၢ်လၢ်တဝဲန့ၣ် ကလၢပှဲၤထီၣ်ဝဲဒၣ်ခဲလၢာ်. ဘၣ်ဆၣ်ဒီးတုၤမ့ၢ်ဟဲက့ၤတုၤလၢနံၣ်ပီးကီၢ်ဒီး အဝဲဒုးသ့ၣ်ညါဝဲဒၣ်အမိၢ်အပၢ်လၢအပာ်အဲၣ်တီဝဲဒၣ်နီၤ ပိာ်မုၣ်လၢအမံၤမ့ၢ်ဝဲဒၣ် Devyani Rana လၢအမ့ၢ်စ့ၢ်ကီးဒၣ်ပှၤ Nepalese မုၣ်စ့ၢ်ကီးန့ၣ် ဒီးအမိၢ်အပၢ်ဃုသ့ၣ်ညါဝဲဒၣ်ပိာ်မုၣ်အဂ့ၢ် ဒီးအမိၢ်ပၢ်တဝဲန့ၣ် လ့ၤတက့ၤတတူၢ်လိာ်ဝဲဒၣ်ဘၣ်. ဒီးဘၣ်မနုၤဃိလၢအမိၢ်ပၢ်တတူၢ်လိာ်ဝဲဒၣ်လဲၣ်နီၤ. ဒီးတၢ်စံးဝဲဒၣ်နီၤ Devyani အမိၢ်အပၢ်တဝဲန့ၣ်နီၤ မ့ၢ်ဝဲဒၣ်ပှၤဟဲလီၤစၢၤဝဲဒၣ်လၢ India စီၤလိၤစီၤပၤအဒူၣ်အထၢအကျါလီၤ. ဘၣ်ဆၣ်ဒီး Devyani အဖံလၢပျၢၤတဝဲန့ၣ် မ့ၢ်ဝဲဒၣ် concubine စံးတၢ်န့ၣ် ကဲဒၣ်စီၤပၤ အမါဖိသၣ်လၢအမၤမုာ်မၤပျီအကၢန့ၣ် အဃိန့ၣ် မ့ၢ်ဘၣ်ကွၢ်န့ၣ် အပတီၢ်တဝဲန့ၣ် ဖုၣ်ဒိၣ်န့ၢ်ဒံးဝဲဒၣ် Dipendra အမိၢ်ပၢ် ဒီး Dipendra လၢအမ့ၢ်ဝဲဒၣ်စီၤလိၤစီၤပၤအဒူၣ်အထၢဒ် လၢတၢ်န့ၣ်အဃိန့ၣ် Dipendra အမိၢ်ပၢ်တဝဲန့ၣ် တတူၢ်လိာ်ဝဲဒၣ်ဘၣ်. Dipendra အမိၢ်ပၢ်တဲဝဲဒၣ်လၢ မုၢ်တနံၤန့ၣ် Dipendra ကဘၣ်ကဲထီၣ်ဝဲဒၣ်စီၤပၤ, ဒီးအဝဲမ့ၢ်ကဲထီၣ်စီၤပၤန့ၣ် ပိာ်မုၣ်လၢအဟံးဝဲတဂၤန့ၣ် ကကဲထီၣ်ဝဲဒၣ်နီၢ်ပၤမုၣ်. အဃိသတးန့ၣ် ခီဖျိလၢ Devyani တဝဲ ဟဲလီၤစၢၤဝဲဒၣ်လၢပှၤလၢအပတီၢ်ဖုၣ်အဃိန့ၣ် တကြၢးဝဲဒၣ်လၢကဲဝဲဒၣ်နီၢ်ပၤမုၣ်ဘၣ်. လၢတၢ်န့ၣ်အဃိန့ၣ် တတူၢ်လိာ်ဝဲဒၣ်ဘၣ်. ဒီး Dipendra တဝဲန့ၣ် အဝဲသူၣ်ဘၣ်ဒိသးဘၣ်ဒိဝဲဒၣ်ဒိၣ်မး, ဒီးအဝဲန့ၣ်နီၤ သးဒိၣ်ထီၣ်ဝဲဒၣ်အမိၢ်ပၢ်စ့ၢ်ကီးနီၤ, ခီဖျိလၢအမိၢ်ပၢ်တဝဲန့ၣ်နီၤ တဟ့ၣ်ဝဲဒၣ်တၢ်ပျဲလၢအဝဲကဖျီအသးဒီးပိာ်မုၣ်လၢအအဲၣ်ဝဲဒၣ်ဘၣ်. ဒီးမ့မ့ၢ်ဝဲဒၣ်လၢ Devyani တခီန့ၣ် အမိၢ်အပၢ်တဝဲန့ၣ် ကဲဒိၣ်ဝဲဒၣ်ဒိၣ်မး, တၢ်စံးဝဲဒၣ်အမိၢ်အပၢ်န့ၣ် ကဲဒိၣ်ဒိၣ်န့ၢ်ဒံးဝဲဒၣ် Dipendra အမိၢ်အပၢ်လၢအကဲဝဲဒၣ်စီၤလိၤစီၤပၤဒၣ်လဲာ်ဒ် ခီဖျိလၢ Devyani အမိၢ်ပၢ်န့ၣ်နီၤ ဟဲလီၤစၢၤလီၤသွဲၣ်ဝဲဒၣ်န့ၣ် တၢ်ထူးတၢ်တီၤအါမးတကးဒံးဘၣ်န့ၣ် အဝဲသ့ၣ်မ့ၢ်စ့ၢ်ကီးဒၣ် politician နီၤ ပှၤဂဲၤထံရူၢ်ကီၢ်သဲးစ့ၢ်ကီး, ဒီးလၢတၢ်ဂ့ၢ်ဒ်န့ၣ်သ့ၣ်တဖၣ်အဃိန့ၣ် Dipendra အမိၢ်ပၢ်တဝဲန့ၣ် တတူၢ်လိာ်ဝဲဒၣ်ဘၣ်. ဒီးတၢ်စံးဝဲဒၣ်နီၤ Devyani အမိၢ်အပၢ်န့ၣ် သံကွၢ်ဝဲဒၣ်အဖိမုၣ်စ့ၢ်ကီးနီၤ, နမ့ၢ်ဘၣ်ဟံးသပှၢ်တၢၢ်ဒီး နံၣ်ပီစီၤပၤအဖိခွါဝဲန့ၣ် နဟံးဘၣ်ကကဲဧါ. ခီဖျိလၢ နံၣ်ပီစီၤပၤတဝဲန့ၣ် မ့ၢ်ကဲဒၣ်လဲာ်စီၤပၤန့ၣ် အတၢ်ထူးတၢ်တီၤန့ၣ် တဂၤဒိၣ်န့ၢ်ဒံးဝဲဒၣ် Devyani အမိၢ်ပၢ်ဒံး, ဒီး Devyani တဝဲန့ၣ် ဒိၣ်ထီၣ်ဝဲဒၣ်လၢတၢ်ထူးတၢ်တီၤ အိၣ်လၢအိၣ်ပှဲၤ ကျိၣ်စ့အိၣ်လၢပှဲၤ တၢ်အိၣ်မူတဝဲန့ၣ် အပတီၢ်တဝဲန့ၣ် ထီရဒၣ်ဒိၣ်မး ခီဖျိလၢကျိၣ်စ့အါအဃိန့ၣ်နီၤ. အဃိန့ၣ်သံကွၢ်ဝဲဒၣ်အဖိမုၣ်နီၤ, နမ့ၢ်လဲၤအိၣ်ဒီးနဝၤဒီး မ့ၢ်ဘၣ်တဲန့ၣ် အဖှီၣ်ဒိၣ်ဒ်နၤန့ၣ်နီၤ နတၢ်အိၣ်မူအပတီၢ်ကဖုၣ်လီၤအဃိန့ၣ် မ့ၢ်နအိၣ်မူဝဲဒၣ်ဒ်န့ၣ်ကဲဧါနီၤ. ဒီး Dipendra ဒီး Devyani တဝဲန့ၣ်နီၤ တုၤမ့ၢ်လၢအက့ၤလၢအထံကီၢ်ဒၣ်လဲာ်န့ၣ် အတၢ်အဲၣ်တဝဲန့ၣ်နီၤ တလီၤဖးဘၣ်နီၤ, အဝဲသ့ၣ်ခံဂၤအဲၣ်လိာ်ဝဲဒၣ်သးလီၤ. ဒီး Dipendra တဝဲန့ၣ်နီၤ ဂဲၤလိာ်ဝဲဒၣ်သပှၢ်လၢအမိၢ်ပၢ်တဝဲန့ၣ် ကဟ့ၣ်ဝဲဒၣ်တၢ်ပျဲလၢ ကဖျီဝဲဒၣ်အသးလၢ Devyani အဂီၢ်လီၤ. ဘၣ်ဆၣ်ဒီးအမိၢ်ပၢ်တဝဲန့ၣ် တတူၢ်လိာ်ဝဲဒၣ်နီတစဲးဘၣ်နီၤ. ဒီး Dipendra တဝဲန့ၣ်နီၤ အဝဲပှ့ၤထီၣ်ဝဲဒၣ်အမိၢ်ပၢ်တဝဲန့ၣ် အါထီၣ်အါထီၣ်ဝဲဒၣ်န့ၣ်လီၤ. ဒီးတၢ်စံးဝဲဒၣ်နီၤ တနံၤနီၤ မ့ၢ်ဝဲဒၣ်ဖဲလၢ လါယူၤ 1 သီနီၤ 2001 ဖဲန့ၣ်တဝဲန့ၣ် Royal Family နီၤ စီၤလိၤစီၤပၤအဒူၣ်အထၢလၢအမ့ၢ်ဝဲဒၣ် နံၣ်ပီစီၤလိၤစီၤပၤဒ်အထၢန့ၣ် အဒူၣ်အထၢန့ၣ် အဝဲသ့ၣ်အိၣ်ဝဲဒၣ်ဒီး dinner party ဖးဒိၣ်နီၤ တၢ်အီၣ်သကိးမူတဝဲ dinner ဝဲအံၤန့ၣ် ပှၤလၢဟဲထီၣ် န့ၣ်မ့ၢ်ဒၣ်ထဲလီၤလၢ royal families member နီၤ, စီၤလိၤစီၤပၤဒူၣ်အထၢသ့ၣ်တဖၣ်လီၤ. ဒီးပှၤလၢတၢ်ချၢမ့ၢ်ဂ့ၤ ပှၤလၢအကဲဒိၣ်ကဲပှၢ်မံၤဟူသၣ်ဖျါဒၣ်လဲာ်န့ၣ် ပှၤတကွဲမုာ်ဝဲဒၣ်ဘၣ်နီၤ. ဒီးတၢ်တဟါန့ၣ် Dipendra တဝဲန့ၣ် အဝဲကိးဝဲဒၣ် Devyani တဝဲ, ဒီးအဝဲတဲဒၣ် Devyani လၢနီၤ, ယအဲၣ်နၤဒိၣ်မးလီၤ, ယမ့ၢ်တဖျီဘၣ်သးဒီးနၤ ဒီးယမ့ၢ်တအိၣ်မူဘၣ်ဒီးနၤန့ၣ် ယတအဲၣ်ဒိးအိၣ်မူလၢၤလၢဟီၣ်ခိၣ်ချၢစ့ၢ်ကီးဘၣ်နီၤ. ဒီးအဝဲတဲဒၣ်န့ၣ်နီၤ အထးခိၣ်တဝဲန့ၣ် အပျံၤတဝဲန့ၣ် ဃၢခီဖျိလၢအလီၤဂာ်ဝဲဒၣ်လၢအမူၤသံနီၤ. အဃိန့ၣ် Devyani တဝဲန့ၣ်နီၤ အဝဲကိးဝဲဒၣ် Dipendra ဖါတံၢ်ဒီးတဲပၠးဝဲဒၣ်အီၤနီၤ, တဲဒၣ်လၢ Dipendra တဝဲန့ၣ် လီၤဂာ်လၢအမူၤဝဲဒၣ်သံဒိၣ်မးနီၤ, အဃိသတးန့ၣ်နီၤ နလဲၤကွၢ်ထွဲအီၤတစဲးနီၤ. ဒီးတၢ်စံးဝဲဒၣ်နီၤ Dipendra တဝဲန့ၣ် ဘၣ်တၢ်က့ၤကိးဝဲဒၣ်လၢအဒၢးခါတဝဲနီၤ ခီဖျိလၢအမူၤသံဒိၣ်တလၢအဃိ, ဒီးအအီစ့ၢ်ကီးဝဲဒၣ်ကသံၣ်ကသီလၢအဂၤကအိၣ်စ့ၢ်ကီးဝဲဒၣ်. ဒီးဖဲလၢ royal family တဝဲန့ၣ် အဝဲသ့ၣ်အီၣ်တၢ်ဆၢကတီၢ်တဝဲန့ၣ် တၢ်စံးဝဲဒၣ် Dipendra တဝဲန့ၣ် ဆီတလဲဝဲဒၣ်အကူကၤနီၤ, ကူကၤထီၣ်ဝဲဒၣ်ဒ်သိးသုးနီၤ military ကူကၤတဝဲ, ဒီးဘျါထီၣ်ဝဲဒၣ်ကျိသၢခိၣ်နီၤ, ဒီးကျိသၢခိၣ်အကျါန့ၣ် ပာ်ဃုာ်ဝဲဒၣ်လၢ 16 M assault rifle နီၤ, rifle ပာ်ဝဲဒၣ်တခိၣ်ဒီး အဝဲဟဲဝဲဒၣ်နီၤ. ဘျီဒ်န့ၣ် ဟဲလီၤဝဲဒၣ်လၢအဝဲန့ၣ် ဘျီၣ်ဖးဒိၣ်လၢပှၤဟံးန့ၢ်တၢ်အီၣ်လီၢ်ဒီး အဝဲခးဝဲဒၣ်နီၤ, ခးသံဝဲဒၣ် ပှၤတဂၤဝံၤတဂၤ ဒီးတၢ်စံးဝဲဒၣ်နီၤ လူၤသံကွၢ်ဝဲဒၣ် အမိၢ်အိၣ်ဖဲလဲၣ်နီၤ, ဒီးအပုၢ်ဒၣ်ဝဲလၢ အဖီလာ်တဝဲန့ၣ်နီၤ ဃ့ကညးဝဲဒၣ်အဝဲၢ်နီၤ, တဲဒၣ်မၤတဂ့ၤနီၤ, မၤတဂ့ၤနီၤ, ဃ့ကညးဝဲဒၣ်အဝဲၢ်နီၤ, တဲဒၣ်လၢနမ့ၢ်ခးသံလၢသးနီၤ, တဘၣ်ခးသံဝဲဒၣ်အမိၢ်ပၢ်တဂ့ၤနီၤ, ဘၣ်ဆၣ်ဒီး Dipendra တဝဲန့ၣ်နီၤ ခးသံဝဲဒၣ်အမိၢ်, ခးသံဝဲဒၣ်အပၢ်, ခးသံဝဲဒၣ်အဖါတံၢ်ပၢ်စ့ၢ်ကီးတဂၤဒီး အဝဲန့ၣ် royal family ဒ်သိးအဖါတံၢ်အမါသ့ၣ်နီၤ ပာ်စ့ၢ်ကီးဝဲဒၣ်, ဒီးအပုၢ်သ့ၣ်န့ၣ် ပာ်ဝဲဒၣ်သၢဂၤ, ဒီးခးသံဝဲဒၣ် royal family ခဲလၢာ်ခဲဆ့န့ၣ် ခွံဂၤ, ဝံၤအီၤဒ်န့ၣ်နီၤ အပုၢ်မုၢ်ကၢၢ်တဂၤလၢအဃ့ကညးအီၤန့ၣ် ခးသံစ့ၢ်ကီးဝဲဒၣ်, ဝံၤန့ၣ် အဝဲခးသံလီၤစ့ၢ်ကီးဝဲဒၣ်အကစၢ်အသးန့ၣ်လီၤ. ဒီးဖဲန့ၣ်န့ၣ်နီၤ royal တၢ်ကဲထီၣ်သးဒ်လဲၣ်တသ့ၣ်ညါနီၤ, အဝဲန့ၣ် royal guard တအိၣ်ဘၣ် တၢ်မနုၤမၤသးလဲၣ် ပှၤတသ့ၣ်ညါဘၣ်, ခီဖျိလၢအကဲထီၣ်ဒၣ်လၢစီၤပၤနီပူၤ ပှၤလၢတၢ်ချၢတသ့ၣ်ညါဘၣ်, တဘျီဃီန့ၣ် ပှၤပံးဝဲဒၣ်စီၤပၤနီတဝဲနီၤ, ဝံၤအီၤဒ်န့ၣ်နီၤ ပှၤလဲၤဆှၢကရီဝဲဒၣ် Dipendra လၢတၢ်ဆါဟံၣ်ဒၣ်ဝဲ, ဒီးတၢ်စံးဝဲဒၣ် တုၤမ့ၢ်လၢစီၤပၤဝဲဒၣ်သံဝဲဒၣ်တဘျီဃီန့ၣ် Dipendra န့ၣ် သၢခံသၢန့ၣ် ကဲထီၣ်စီၤပၤလီၤနီၤ, ဒီးပှၤလဲၤဆှၢလၢတၢ်ဆါဟံၣ်ဆၢကတီၢ်န့ၣ် Dipendra တဝဲန့ၣ် အဝဲတနီၣ်သးလၢၤဘၣ်နီၤ, အဝဲ coma နီၤ, အိၣ်ဝဲဒၣ်လၢ coma လံ သးပ့ၤနီၣ်သး ဘှ့ၣ်ယုၢ်လးလံနီၤ, ဒီး ဖဲန့ၣ်န့ၣ် ပှၤတီထီၣ်ဝဲဒၣ် Dipendra လၢစီၤပၤနီၤ, ဖဲလၢအဝဲသးပ့ၤနီၣ်သးအဆၢကတီၢ်ဒၣ်လဲာ်, ဒီးအဝဲထီၣ်ဝဲဒၣ်စီၤပၤနီၤ လၢလါကၠူၤတသီ 2001 ဒီး တၢ်စံးဝဲဒၣ်နီၤ ခီဖျိလၢ brain dead နီၤ အခိၣ်နူာ်တဝဲန့ၣ်သံနီၤ, ဒီးအဝဲ အကစၢ်တဝဲစ့ၢ်ကီးန့ၣ် တမၤလၢၤဘၣ်အဃိန့ၣ် လၢလါကၠူၤလွံၢ်သီ 2001 ဖဲန့ၣ်န့ၣ် ဘၣ်တၢ်ဘိးဘၣ်သ့ၣ်ညါလီၤဝဲဒၣ်လၢ Dipendra စ့ၢ်ကီးန့ၣ် အသံဝဲဒၣ်န့ၣ်လီၤ. ဒီးတုၤမ့ၢ်လၢ Dipendra သံဝံၤဒ်န့ၣ် အဖါတံၢ်လၢအမ့ၢ်ဝဲဒၣ် Gyanendra တဝဲန့ၣ် ဘၣ်တၢ် အဝဲ အကစၢ်တဝဲနီၤ အကစၢ်တဝဲတီထီၣ်လီၤဝဲဒၣ်အသးလၢအကဲဝဲဒၣ်စီၤပၤ, ဒီး Dipendra အဖါတံၢ်လၢ Gyanendra တဝဲန့ၣ် အပၢဝဲဒၣ်တၢ်ဒ်သိးစီၤပၤအသိးတုၤဝဲဒၣ်လၢ 2006 တဝဲ, ဘၣ်ဆၣ်ဒီး တုၤလၢ Dipendra သံ ဒီး Dipendra အမိၢ်အပၢ်လၢအမ့ၢ်ဒၣ်စီၤပၤနီၢ်ပၤမုၣ်တဝဲန့ၣ် သံဝံၤလီၢ်ခံန့ၣ်နီၤ နံၣ်ပီထံဖိကီၢ်ဖိသ့ၣ်တဖၣ်န့ၣ်နီၤ တဆီၣ်ထွဲဝဲဒၣ် Dipendra အဖါတံၢ်လၢအကဲထီၣ်ဝဲဒၣ်စီၤပၤတဂၤအံၤဘၣ်နီၤ အဝဲသ့ၣ်တဘၣ်သူၣ်ဘၣ်သးဝဲဒၣ်နီတစဲးဘၣ်. အဃိန့ၣ်နီၤ revolution နီၤ တၢ်ပၢၢ်ဆၢအိၣ်ထီၣ်ဝဲဒၣ် ပှၤကမျၢၢ်တဖၣ်န့ၣ်နီၤ အဝဲသ့ၣ်ပူထီၣ်ဝဲဒၣ်စီၤပၤတဂၤအံၤ ဒီးထုးလီၤကွံာ်ဝဲဒၣ်စီၤပၤတဂၤအံၤ ဒီးအဝဲသ့ၣ်န့ၣ် ဒုးအိၣ်ထီၣ်က့ၤဝဲဒၣ်တၢ်ပၢတၢ်ပြးလၢအသီလၢအမ့ၢ်ဒၣ် democracy တၢ်ပၢလၢဒ်သိးမုၢ်မဆါတနံၤညါအံၤ လၢတၢ်န့ၣ်အဃိန့ၣ်နီၤ နံၣ်ပီထံကီၢ်တဝဲခဲအံၤန့ၣ် ဘၣ်တၢ်ပၢဝဲဒၣ်လၢအမ့ၢ်ဒၣ် President Ram Chandra Paudel တဝဲန့ၣ်လီၤ. ဒီးအဝဲန့ၣ်နီၤ မ့ၢ်ဝဲဒၣ် Dipendra ဒီး Devyani အတၢ်အဲၣ်ဂ့ၤနီၤ. အဃိန့ၣ် လၢ Dipendra တဝဲမၤသံဝဲဒၣ် royal family ဝံၤအလီၢ်ခံန့ၣ်နီၤ လီၤဂာ်လၢ royal family အစိၤကတၢၢ်ဖဲန့ၣ်လီၤ. အဖါတံၢ်မ့ၢ်ထီၣ်ဒၣ်လဲာ်န့ၣ် တၢ်တတူၢ်လိာ်ဝဲဒၣ်အီၤဒီး ယဂၤန့ၣ်အတီၢ်ပူၤန့ၣ်နီၤ ဘၣ်တၢ်ထုးလီၤကွံာ်န့ၢ်ဆူၣ်ဝဲဒၣ်အီၤဒီး တၢ်ပၢတၢ်ပြးလၢစီၤလိၤစီၤပၤ တၢ်ပၢတၢ်ပြးလၢနံၣ်ပီထံကီၢ်တဝဲန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ဒီးဒီပုၢ်ဝဲၢ် ဘၣ်ဃးဝဲဒၣ်လၢနီၤ Dipendra အဝဲန့ၣ် အတၢ်မၤသံဂ့ၢ်ဝဲအံၤန့ၣ်နီၤ ဘၣ်တၢ်ကိးဝဲဒၣ်လၢ royal massacre နီၤ စံးတၢ်န့ၣ် တၢ်မၤသံဂီၤမုၢ်ဂီၤပၤလၢကဲထီၣ်ဝဲဒၣ်လၢစီၤလိၤစီၤပၤဟံၣ်ဒူၣ်ဃီထၢ မ့ မ့မ့ၢ်ဝဲဒၣ်လၢပှၤနံၣ်ပီထံဖိကီၢ်ဖိတခီဒ်န့ၣ် အဝဲသ့ၣ်နာ်ဝဲဒၣ်လၢ နံၣ်ပီစီၤလိာ်စီၤပၤအစိၤကတၢၢ်ကွံာ်ဝဲန့ၣ် မ့ၢ်ဝဲဒၣ်တၢ်ဟီဆိပာ်လၢအလၢထီၣ်ပှဲၤထီၣ်ဝဲဒၣ်, ဒီးတၢ်ဟီဆိပာ်တခါအံၤန့ၣ် မ့ၢ်ဝဲဒၣ် ဖဲလၢ Dipendra အဖုဖုဖးဒိၣ် ကဲထီၣ်ဝဲဒၣ်စီၤပၤ လၢ1769ဖဲန့ၣ်ဒၣ်ဝဲန့ၣ်နီၤ လၢအမ့ၢ်ဒၣ် Shah ဟံၣ်ဒိၣ်ဃီထၢဝဲအံၤန့ၣ် စီၤပၤလၢအမံၤမ့ၢ်ဒၣ် Prithvi Narayan Shah တဝဲ အဝဲမၤနၢၤဝဲဒၣ်ဘီမုၢ်သၢဘ့ၣ်, ဒီးဖဲန့ၣ်ဆၢကတီၢ်န့ၣ် ကီၢ်လၤသူကီၢ်ဖးဒိၣ်ဒ်သိးအိၣ်ဒံးဘၣ်နီၤ ကအိၣ်ဝဲဒၣ်ဘီမုၢ်ဖိတဘ့ၣ်တဘ့ၣ်, ဒီးအဝဲမၤန့ၢ်ဝဲဒၣ်ဘီမုၢ်သၢဘ့ၣ် ဒီးအဝဲဟဲနုာ်လီၤဝဲဒၣ် Kathmandu တၢ်တြီၤဒ်စီၤပၤတဂၤအသိးတဝဲ ဖဲန့ၣ်အဆၢကတီၢ်န့ၣ် လၢကျဲတဝဲန့ၣ် တိကိးဝဲဒၣ် ပှၤစီဆှံတဂၤနီၤ Sikh တဂၤတဝဲ, ဒီးအဝဲန့ၣ် ဟ့ၣ်လီၤဝဲဒၣ်ပှၤစီဆှံတဂၤန့ၣ်လၢ yogurt တဝဲ, ဒီးပှၤစီဆှံတဂၤန့ၣ်နီၤ လ့ကွၢ်ဝဲဒၣ် yogurt တခါန့ၣ်နီၤ တစဲးဖိဝံၤအီၤဒ်န့ၣ် ဟ့ၣ်ကဒါက့ၤဝဲဒၣ်စီၤပၤတဝဲန့ၣ်လီၤ. ဒီးစီၤပၤတဝဲန့ၣ်နီၤ အသးဘၣ်အၢဝဲဒၣ်နီၤ ခီဖျိလၢပှၤစီဆှံတဂၤလ့ကွၢ်ဝဲဒၣ် yogurt တခါန့ၣ်အဃိန့ၣ်နီၤ အဝဲတအီၣ်ဝဲဒၣ် yogurt တခါန့ၣ်ဘၣ်. ဒီးဖဲန့ၣ်န့ၣ် တုၤမ့ၢ်လၢပှၤစီဆှံတဂၤထံၣ်ဝဲဒၣ်လၢစီၤပၤဝဲန့ၣ် ပာ်ထီၣ်ထီသးဒ်န့ၣ် အဝဲတဲဒၣ်နီၤ စီၤပၤမ့ၢ်နီၤ နမ့ၢ်အီၣ်ဝဲဒၣ် yogurt တခါအံၤန့ၣ် နဟံၣ်ဒိၣ်ဃီထၢတဝဲန့ၣ်နီၤ ကဘၣ်ဝဲဒၣ်တၢ်ဆိၣ်ဂ့ၤ ဒီးအဝဲတဲဒၣ်ဒ်န့ၣ် ဘၣ်ဆၣ်ဒီးနီၤ စီၤပၤန့ၣ် တအီၣ်ဝဲဒၣ်မ့ၢ်တခီန့ၣ်နီၤ လူကွံာ်ဝဲဒၣ် ဒီးတဲဝဲဒၣ်နီၤ လူကွံာ်ဝဲဒၣ် yogurt တခါန့ၣ် လီၤဝဲဒၣ်လၢဟီၣ်ခိၣ်လိၤဒီး ဆံၣ်ဖှီၣ်ဘၣ်သးနီၤ ပဲာ်ဘၣ်ဝဲဒၣ်အခီၣ်ဒ့နီၤ အခီၣ်နၢဖိ အဝဲန့ၣ်အဘိတဆံလၢာ်တဝဲ ဒီးဖဲန့ၣ်န့ၣ် ပှၤစီဆှံတဂၤန့ၣ်တဲဝဲဒၣ်နီၤ မ့ၢ်တုၤလီၤဝဲဒၣ်လၢနစိၤအစိၤတဆံဖဲန့ၣ်ဒၣ်ဝဲန့ၣ် နဒိၣ်နထၢတဝဲအစိၤတဝဲန့ၣ် ကကတၢၢ်ဝဲဒၣ်န့ၣ်လီၤ. အဃိန့ၣ် တၢ်စံးဝဲဒၣ် Dipendra အမိၢ်ပၢ်အစိၤန့ၣ် ကဲဝဲဒၣ်အစိၤတဆံလံမ့ၢ်နီၤ ဒီးတုၤလၢ Dipendra အစိၤန့ၣ် ကဲဝဲဒၣ်တဆံတစိၤမ့ၢ်ဧါနီၤ အဃိန့ၣ်တုၤလၢ Dipendra အစိၤန့ၣ်နီၤ အဝဲကဲဝဲဒၣ်စီၤပၤသၢသီလီၤဘျီဒ်န့ၣ် အသံဝဲဒၣ်လီၤနီၤ ဒီးတၢ်စံးဝဲဒၣ်နီၤ ဖဲလၢ Dipendra နီၤ အမိၢ်ပၢ်သ့ၣ်နီၤ ဟံၣ်ဒူၣ်ဃီထၢသ့ၣ်တဖၣ်သံဝဲဒၣ်န့ၣ်နီၤ ဘၣ်တၢ်မၤဘူၣ်မၤဘါထီၣ်ဝဲဒၣ်အီၤ ဒီးဒ်ဝဲဒၣ် Hindu အလုၢ်အလၢ်အသိးန့ၣ် ဘၣ်တၢ်ကူၣ်ထီၣ်ဝဲဒၣ်လၢမ့ၣ်အူဖးဒိၣ်နီၤ လၢအဝဲန့ၣ် Hindu တၢ်ဘါယွၤသရိာ်တဝဲဖဲန့ၣ် ဒီးဖဲန့ၣ်န့ၣ်နီၤ Hindu သရၣ်ဖးဒိၣ်တဂၤတဝဲန့ၣ် အဝဲ ဘၣ်မၤဝဲဒၣ်ဒ်သိး တၢ်နီၣ်ဟးထီၣ်ဝဲဒၣ် စီၤပၤအကလၤဝဲအံၤလၢ ထံကီၢ်ပူၤနီၤ ခီဖျိလၢစီၤပၤဝဲအံၤသံလံ ဒီးအကလၤတဝဲန့ၣ် ကဘၣ်ဟးထီၣ်မ့ၢ်နီၤ ဒီးဖဲလၢအဝဲလဲၤနီၣ်ဟးထီၣ်ဝဲဒၣ်အဆၢကတီၢ်န့ၣ်နီၤ အဝဲတဲဒၣ်လၢအထံၣ်ဝဲဒၣ်လၢ စီၤပၤဝဲအံၤန့ၣ်နီၤ ဒၢးဝဲဒၣ်ကဆီဝါဒီးဟးထီၣ်ဝဲဒၣ်လၢ Kathmandu ဝ့ၢ် ဒီးဖဲလၢအဟးထီၣ်န့ၣ် အစိာ်ဃုာ်စ့ၢ်ကီးဝဲဒၣ် ကယဲၢ်စီၤလိာ်စီၤပၤနီၤ monarch နီၤ အတၢ်ဘၣ်ထွဲခဲလၢာ်ခဲဆ့ဒီးအီၤနီၤ တပာ်တ့ၢ်ဝဲဒၣ်နီတခါဘၣ်နီၤ. အဃိန့ၣ် ဖဲန့ၣ်န့ၣ် Hindu သရၣ်ဒိၣ်တဂၤန့ၣ်နီၤ အဝဲဟီစ့ၢ်ကီးဝဲဒၣ်လၢ စီၤပၤဝဲအံၤသံဝံၤအလီၢ်ခံန့ၣ် တမ့ၢ်လၢပစီၤပၤမ့ၢ်အသီကအိၣ်လၢၤဘၣ်နီၤ. အဃိန့ၣ် တၢ်ဝဲအံၤန့ၣ် လၢထီၣ်ပှဲၤထီၣ်စ့ၢ်ကီးဝဲဒၣ် ဘၣ်ဆၣ်ဒီးနီၤ တၢ်လၢစီၤလိာ်စီၤပၤဒိၣ်ထၢသံဝဲဒၣ်နံၤန့ၣ်နီၤ တၢ်ကဲထီၣ်သးန့ၣ် မတၤမးတသ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်. လၢခံန့ၣ် ပှၤ interview က့ၤဝဲဒၣ်ဒ်သိး ပှၤလၢအမၤတၢ်လၢစီၤပၤအနီၢ်ပူၤကုၢ် ပိာ်မုၣ်သ့ၣ်တဖၣ်မ့ၢ် ပိာ်ခွါသ့ၣ်တဖၣ် ပှၤမၤတၢ်ဖိသ့ၣ်တဖၣ်မ့ၢ်ဂ့ၤန့ၣ်နီၤ အဝဲသ့ၣ်န့ၣ်နီၤ တဲဝဲဒၣ်လၢတၢ်ကဲထီၣ်န့ၣ် ကဲလၢတဖျါမဲာ်နီၤ ထံၣ်ဝဲဒၣ် Dipendra ဘၣ်ဆၣ်ဒီး Dipendra န့ၣ်နီၤ အသံဆိနီၤ ဝံၤအီၤဒ်န့ၣ်နီၤ ပှၤလၢအပာ်ဘၢဝဲဒၣ်မဲာ်သၣ်နီၤ လၢအလီၤဂာ်ဝဲဒၣ်လၢ Dipendra တဝဲန့ၣ် ခးသံတၢ်နီၤ ဒီးအဝဲသ့ၣ်ထံၣ်ဝဲဒၣ်ပှၤခးသံတၢ်န့ၣ် အိၣ်ခံဂၤသၢဂၤအိၣ်နီၤ အဃိန့ၣ်နီၤ အမ့ၢ်အတီဒ်လဲၣ်န့ၣ် ပှၤတသ့ၣ်ညါဘၣ် ဒီးတၢ်စံးဝဲဒၣ်နီၤ Dipendra တဝဲန့ၣ် ပှၤတဲဒၣ်လၢအကစၢ်ခးသံလိာ်သး ဘၣ်ဆၣ်ဒီးနီၤ အဝဲမ့ၢ်ပှၤလၢအဖီၣ်ဝဲဒၣ်တၢ်လၢ စုထွဲတဂၤနီၤ ဘၣ်ဆၣ်ဒီးလၢအခးသံလိာ်သးအီၤဒ်န့ၣ် ပှၤထံၣ်န့ၢ်ဝဲဒၣ်လၢကျိအလီၢ်ဒ်န့ၣ် အိၣ်ဝဲဒၣ်လၢအခိၣ်သၣ်ဃံလၢအစ့ၣ်တပၤနီၤ အဃိန့ၣ် ကဲထီၣ်ဝဲဒၣ်တၢ်သံကွၢ်အါမး ဒ်လဲၣ်ဂ့ၤန့ၣ်န့ၣ်နီၤ တၢ်မၤသးဝဲအံၤန့ၣ် ဘၣ်တၢ်တဲဒံးဝဲဒၣ်အဂ့ၢ်တုၤလၢခဲအံၤဒံး ဒီးတၢ်စံးဝဲဒၣ် နံၣ်ပီထံဖိကီၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်မိၣ်န့ၢ်သးလီက့ၤဝဲဒၣ်အစီၤပၤတဝဲ ဒီးတၢ်စံးဝဲဒၣ်အဝဲသ့ၣ် protest ဝဲဒၣ်ဒီးဃ့က့ၤဝဲဒၣ်လၢစီၤပၤလၢ အကဲဝဲဒၣ် Dipendra Party လၢဘၣ်တၢ်နီၣ်ထံၣ်လိာ်ရၤ ကက့ၤထီၣ်က့ၤဝဲဒၣ်စီၤလိာ်စီၤပၤ ဘၣ်ဆၣ်ဒီးနီၤ မ့ၢ်ကွၢ်လၢထံရူၢ်ကီၢ်သဲးဖီခိၣ်န့ၣ် တၢ်အံၤတမ့ၢ်လၢအကဲထီၣ်က့ၤဝဲဒၣ်ကသ့လၢၤဘၣ်. မ့မ့ၢ်ဒ်န့ၣ်တခီနီၤ Dipendra အတၢ်အဲၣ်တီမုၣ်လၢအမ့ၢ်ဝဲဒၣ် Divya န့ၣ်တခီမ့ၢ်နီၤ Divya န့ၣ်တခီန့ၣ်န့ၣ်နီၤ တုၤမ့ၢ်လၢ Dipendra သံဝံၤအလီၢ်ခံန့ၣ်နီၤ အဝဲဟးထီၣ်ကွံာ်ဝဲဒၣ်လၢနံၣ်ပီဒီး လဲၤအိၣ်ဝဲဒၣ်လၢကလၤဝါကီၢ်တဝဲ ခီဖျိအဝဲတအဲၣ်ဒိးဝဲဒၣ်လၢပှၤကသံကွၢ်သံဒိးအတၢ်နီၤ ဒီးပှၤကလူၤအီၤဒ်သိး media သ့ၣ်တဖၣ်ကလူၤအီၤဘၣ်အဃိန့ၣ် အဝဲဟးထီၣ်ဝဲဒၣ်နီၤ လၢခံန့ၣ် အဝဲမၤလိတၢ်ဒီး ဒိးန့ၢ်ဘၣ်ဝဲဒၣ်တၢ်မၤလိအပတီၢ်ထီမးနီၤ တုၤဒၣ်လဲာ်လၢအဝဲကဲထီၣ်ဝဲဒၣ်လၢဝဲန့ၣ် Coca-Cola Company အခိၣ်ဒိၣ်ကတၢၢ်လၢကီၢ် India ဒၣ်ဝဲန့ၣ်လီၤ. ဒီးအဝဲန့ၣ် Divya န့ၣ်ဒၣ်ဝဲန့ၣ်နီၤ လၢခံအဝဲဆီဟံၣ်ဆီဃီက့ၤဝဲဒၣ်နီၤ တုၤလီၤလၢ 2012 ဖဲန့ၣ်မးန့ၣ်နီၤ အဝဲဆီဟံၣ်ဆီဃီဝဲဒၣ်နီၤ ဒီးအဝဲခဲအံၤန့ၣ် အသးနံၣ်ကအိၣ်ဝဲဒၣ် 52 နံၣ် 53 နံၣ်နီၤ အဝဲအိၣ်ဖျဲၣ်ဝဲဒၣ်လၢ 1971 နီၤ ဒ်သိးသိးဝဲဒၣ်ဒီး Dipendra လီၤ. Dipendra စ့ၢ်ကီးန့ၣ် အိၣ်ဖျဲၣ်ဝဲဒၣ်လၢ 1971 ဘၣ်ဆၣ်ဒီး Dipendra သံအဆၢကတီၢ်န့ၣ် အဝဲအသးနံၣ်အိၣ်ဝဲဒၣ်အနံၣ် 30 လီၤနီၤ. အဝဲန့ၣ်မ့ၢ်ဒၣ်န့ၢ်ပီစီၤလိၤစီၤပၤအဒူၣ်အထၢအဂ့ၢ်အကျိၤဒီးအစီၤလိၤစီၤပၤအစိၤကတၢၢ်ဝဲဒၣ်အဂ့ၢ်န့ၣ်လီၤ. သုဒိကနၣ်န့ၣ် သုဆိကမိၣ်ဒ်လဲၣ်, သုကနၣ်မုာ်က့ၤဧါ, ကနၣ်မ့ၢ်မုာ်န့ၣ် ကွဲးလီၤ comment ဟ့ၣ်စ့ၢ်ကီးယၤ thumbs up ဒီး share စ့ၢ်ကီးဒၣ် video ဝဲအံၤ, နမ့ၢ်တ subscribe ဘၣ်ဒံး channel ဘၣ်န့ၣ် ဝံသးစူၤ subscribe ဘၣ်ခဲအံၤန့ၣ်တက့ၢ်. တၢ်ဘျုးကိးဂၤဒဲး.